အိၣ်တနီၤ အိၣ်ကၠါကၠါဒံးဒီး ပှၤဘၣ်အါနီၤန့ၣ်တ့ၢ်လီၤဝဲဒၣ်နီၤ, အကလ့ၢ်ဟးဂီၤ, ကလ့ၢ်တအိၣ်လၢၤဘၣ်, ကလ့ၢ်ဟးဂီၤ, အလဲၤမၤန့ၣ်လၢပကဃၢၤအကလ့ၢ်န့ၣ် လဲၤတ့ၢ်လီၤဝဲဒၣ်စ့လံအီၤန့ၣ်စ့, အန့ၣ်စ့တနီၤလံ. ခီၣ်လ့မိၢ်ယၤ ဘၣ်ဂၤန့ၣ် အခီၣ်လ့မိၢ်ဆါန့ၣ် အခီၣ်လ့မိၢ်ပကီ အဃံ, ခီၣ်လ့မိၢ်အဃံခါန့ၣ် အဟးဂီၤန့ၣ်, အဂီၢ်အလဲၤတ့ၢ်လီၤ အဖးတၢ်ဝဲဒၣ် လဲၤတ့ၢ်လီၤက့ၤလၢထး, အတၢ်ဂီၢ်ဒီးက့ၤန့ၣ် အလၢအူန့ၣ် အူပူၤနီၤပူၤနီၤလံကၠိ, မ့မ့ၢ်ဘၣ်ဃးဘၣ်မံဘၣ်စၢ် အါလၢတစ့ဒံးဘၣ်န့ၣ်, အဖှံတဂ့ၤလၢၤဘၣ် ထၢဂ့ၤ ပဖှံတ့ၢ်လီၤက့ၤ ပဖှံလၢအစီၤခါန့ၣ် အန့ၣ် တပီၢ်အိၣ်ဒံးက့ၤဘၣ်, တပီၢ်က့ၤဘၣ်, စူၢ်ဟးဂီၤ, မ့ၢ်ကဒီးတၢ်ခါန့ၣ်ဘၣ် ပဖးလံာ်ဝဲတစ့မး ပဘၣ်ဟံးန့ၢ်လၢပကဃၢၤတၢ်, ဒီးပှၤလၢအကဘီရံကၢ်ဝဲဒၣ် ပှၤလၢအကဟ့ၣ်လီၤဝဲဒၣ်န့ၣ် အအိၣ်ဒီးစှၤဒီးန့ၣ်, ပကီ အတချုးလီၤအခံဘၣ်, အတပျၢ်ဖီနီတစဲး, မ့ၢ်ကလၢစွံန့ၣ် ဒ်န့ၣ်ဒီးက့ၤ, ပစွံတအါဘၣ်, အလဲၤမၤန့ၣ် ပကဃၢၤစွံန့ၣ် ပဘီရံကၢ်လၢအခုၣ်တခုၣ်လီၤမးတက့ၢ်, အအိၣ်ဒီးက့ၤန့ၣ် မ့ၢ်ကဒီးဘၣ်လီၤစးဒီးန့ၣ် အ group အိၣ်ဒီးက့ၤန့ၣ် group A, group B, A B, group O, အအိၣ်ဒီးတမံၤတမံၤ အဘၣ်မုာ်လၢအဘၣ်လီၤစးဒီးက့ၤ, ဘၣ်ဂၤဒီးဘၣ်လီၤစးန့ၣ်ခါ ဘၣ်ဂၤဘၣ်လီၤစးလၢအံၤခါ, အန့ၣ်တ့ၢ်လီၤ အဂၤ ပကဃၢၤတၢ်တ့ၢ်လီၤစ့ အန့ၣ်ခါန့ၣ်စ့ဒီး စ့တနီၤလံက့ၤ, အအိၣ်စ့တနီၤ, မ့ၢ်ယဘၣ်မံဘၣ်စၢ်တစ့ဘၣ်, တစ့ဘၣ်, လၢဒီးလၢ ဟးဂီၤဒီးဟးဂီၤ, ဝံၤန့ၣ် အန့ၣ်ဒ်သိးပဘ့ၣ်ပကုပညၣ်ပသွံ ပဆူၣ်ပချ့န့ၣ်ဘၣ်ဘျီ တၢ်လၢမ့ၢ်တၢ်ထူးတၢ်ချ့ကၢ် ဟ့ၣ်လီၤလၢအသးတစ့ဘၣ်, လၢတၢ်ဆိမိၣ်တၢ်ဆိကမိၣ် တၢ်ဂ့ၤတၢ်ဘၣ် တၢ်အၢတၢ်သီ တၢ်ဒဲးဘူၣ်ဒဲးဘး အဂၤတၢ်ဒဲးဘးရၤဒီး ပထံၣ်ထီၣ်အဂၤတန့ၢ်ဘူၣ်တၢ်ရၤဒီး ပဟ့ၣ်လီၤမၢအန့ၢ်ဘူၣ်, အန့ၣ်ခါန့ၣ်တစ့ဒံးဘၣ်, တစ့ဘၣ် အန့ၣ်ခါန့ၣ် ဒ်လဲၣ်ယၤတစ့ဧါ, မ့မ့ၢ်ဟ့ၣ်လီၤလၢသးဒ်န့ၣ်စ့ဘၣ်ဘၣ် ဖးနီၣ်ဘၣ်ဂၤကပျိလီၤသးစံၣ်လီၤသးန့ၣ်, ဟဲ ယကပျိန့ၣ်နတၢ်ဂ့ၤ, ယကစံၣ်န့ၣ်နတၢ်ဂ့ၤ နဘၣ်ဟ့ၣ်လီၤယတၢ်ဂ့ၤ, အန့ၣ်ခါတစ့ဘၣ် မ့ၢ်စ့န့ၣ်ကွၢ်ဒီး လူပှၤကညီန့ၣ်က အိၣ်ကိၢ်အိၣ်ဂီၤဒီး ပမၤတၢ် ပဖးမၤဘူၣ်တၢ်လူၤ ပမၤဘူၣ်တၢ်ခုၣ်ဒီးခုၣ်လီၤ တကိညါတဲတၢ်လၢပဆံး တုၤလၢပဒိၣ်ဝဲ ပမၤဘူၣ်ထဲတၢ်ဒီး အိၣ်အိၣ်မုၢ်နံၤ မုၢ်သီ မုၢ်ကီၢ်တနံၤဒီး ပှၤလၢအမၤအၢတၢ်အူန့ၣ် စးလီၤတၢ်ဘူၣ် ဟဲပျိန့ၢ်ပတၢ်ခဲလၢာ် အန့ၣ်န့ၣ် တဒ်သိးတၢ်ဃၢၤတၢ်ဃီၤဘၣ် တၢ်ဘူၣ်တၢ်ဘါန့ၣ် ဒ်လဲၣ်ကလဲၣ်လၢ ကၠိတမီၣ်လဲၣ် ဒိတမီၣ်လဲၣ် အကဟဲပျိန့ၢ် ဟဲစံၣ်န့ၢ် တၢ်ဘူၣ်တၢ်ဘါမၤဝဲတစ့ဘၣ်. တၢ်ကဃၢၤန့ၣ်မၤဝဲစ့အီၤ နတၢ်ဃၢၤတၢ်ဃီၤ နကျိၣ်နစ့ နတၢ်လိၣ်တၢ်ကျဲ ဘၣ်ဘျီမၤန့ၢ်ဝဲစ့ မ့မ့ၢ်တၢ်ဘူၣ်တၢ်ဘါဂၤ ဟံးန့ၢ်ဝဲတစ့ဧါ. ဒီးပှၤဟ့ၣ်လီၤပကဃၢၤဟ့ၣ်လီၤတစ့ဒၣ်က့ ဒီးဟ့ၣ်လီၤစ့လၢ ထုကၠူနဲၣ်ကျဲအီၤတဲဘၣ်အီၤ အကဘၣ်မၤဒၣ်ဝဲ အန့ၣ်မၤသးဒ်န့ၣ် ဘၣ်မံဘၣ်စၢ် ပဟ့ၣ်လီၤလၢသးစ့ ဘၣ်မံဘၣ်စၢ်ဟ့ၣ်လီၤလၢသးတစ့ဘၣ် န့ၣ်တၢ်အိၣ်တၢ်ဆိးဒ်န့ၣ်မၤသးန့ၣ် လဲၤခါလဲၣ်လၢ ပမၤသီထီၣ်စ့ဒီးမၤသီထီၣ်က့ၤအီၤ လဲၤခါလဲၣ်မၤဂ့ၤထီၣ်က့ၤအီၤဒီး ဂ့ၤဒ်သိး မၤက့ၤဒီး မၤအါထီၣ်ဒ်သိး ပတနီၣ်ဆူၣ်နီၣ်စါဘၣ် ပဆူၣ်ဟးဖျိးစါဟးဖျိး ဒီးပနီၣ်ဘၣ်ဂ့ၤ ပဆူၣ်ပစါဒီး ပမၤဂ့ၤထီၣ်က့ၤအီၤ မၤဂ့ၤမၤဘၣ် မၤဘၣ်က့ၤအီၤ အန့ၣ်ခါန့ၣ်စ့ အစ့ အန့ၣ်ဒီးတမံၤဒီး ဒီးတမံၤဒီးဆၢမံၤတမံၤန့ၣ် ပဘၣ်သ့ၣ်ညါဒီး တၢ်မီဘၣ်တၢ်ထးဘၣ်တၢ်ကြၢးဘၣ်တၢ်ဘၣ်ဒ်သိးတဲမုၢ်ဂီၢ်န့ၣ် တၢ်ကိးမံၤကိးကၢ်န့ၣ် ပစးလီၤန့ၣ် အဘၣ်သးန့ၣ် အိၣ်ဒီးတၢ်မီဘၣ်တၢ်ထးဘၣ်တၢ်ကြၢးဘၣ်တၢ်ဘၣ်ကိးမံၤကိးကၢ် လဲၤခါလဲၣ်လၢအပူၤဂ့ၤကွၢ်လၢဂ့ၤတဂ့ၤ လဲၤခါလဲၣ်တအိၣ်ဘၣ်တဂ့ၤ တၢ်အီၣ်တၢ်အီ ပအီၣ်အါနီၢ်ဆီ အိၣ်တမုာ်ဒီးက့ၤ ပတအီၣ်ဘၣ်ဒီးအိၣ်တစ့ တမုာ်ဒီးက့ၤ ပအီၣ်မီပံအမီဘၣ် ထးဘၣ်ကြၢးဘၣ်တၢ်ဘၣ် တခဲန့ၣ် ပနၤဂၤလဲၣ်နီၤ လၢမ့ၢ်အိၣ်ဒီးတၢ်မီဘၣ်တၢ်ထးဘၣ် တၢ်ကြၢးဘၣ်တၢ်ဘၣ်န့ၣ် အတၢ်မုာ် တၢ်မုာ်ခါန့ၣ်အိၣ်စံၣ်အိၣ်ထၢအီၤ နအိၣ်ဒီးတၢ်မီဘၣ်ထးဘၣ်န့ၣ် တၢ်မုာ်အိၣ်ဒီးနၤစံၣ်န့ၣ် ဘၣ်ဘျီပစးလီၤတၢ်ရး ပအီၣ်တၢ်ရး ပမၤန့ၢ်ဆှၢန့ၢ်တၢ်ရးန့ၣ် ပဆိကမိၣ်ဒီးအမုာ်အီၤ အမုာ်တစံၣ်မုာ်တထၢဘၣ် ဘၣ်ဘျီ ဒ်သိးပှၤကညီလၢ အဒိဒ်သိးပှၤလၢအကျိၣ်အိၣ် ကျိၣ်စ့ရးန့ၣ်မး တၢ်ဃၢတၢ်ဃီရးန့ၣ် နဆိကမိၣ်န့ၣ်အတၢ်မုာ်အီၤ ဒီးဘၣ်ယိၣ်စါအု ဘၣ်ဖံးဘၣ်မၤတၢ် ပှၤဂၤလၢတၢ်အိၣ်တၢ်စၢ မၢလၢတၢ်အိၣ်တၢ်စၢန့ၣ် အဘၣ်မၤတၢ်န့ၣ် တမ့ၢ်ဘၣ်ဒီးန့ၣ် ဘၣ်ဂၤလၢတၢ်အိၣ်တၢ်စၢန့ၣ် ဘၣ်ဘျီနဆိကမိၣ်န့ၣ်လီၤ. အမံတချုးဝဲ ဘၣ်မၤဝဲဒၣ်ဒီး ကျူးကျိာ်ကူးစဲ ပျဲဘျၢဘျံးလီၤစးဒ်ယံလီၤ တဲဒၣ် အန့ၣ်န့ၣ် ပကိးတၢ်ဆၢကတီၢ်တအိၣ်ဘၣ်န့ၣ် ဝ့လးတအိၣ်ဘၣ်, ဘၣ်မၤတၢ်ဃိထဲလၢ နါထဲလၢ န့ၣ်မံစးလီၤ န့ၣ်မံစးလီၤ မၤတၢ်န့ၣ် ဝ့လးတဆၢကတီၢ်တအိၣ်ဘၣ်. မ့ၢ်ယတၢ်အိၣ်တၢ်စၢ ပကွၢ်ဂၤ ပှၤဂၤန့ၣ် အတၢ်အိၣ်တၢ်စၢအလိၣ်လၢအဂီၢ် တၢ်ဃုတၢ်ဃီအိၣ်ရၣ်, တဲတဲန့ၣ် ဘၣ်ကစၢ်ဘၣ်န့ၣ် တန့ၢ်မံတန့ၢ်ဂဲၤ တန့ၢ်အိၣ်တန့ၢ်ဆိ, အိၣ်ဘှံးတသ့ အိၣ်စွါတသ့ ဒီးပှၤလၢ အမၤတၢ်မ့ၢ်ဘၣ်ထးဘၣ်ကြၢးဘၣ်လၢ အိၣ်ဘှံးဝဲ ဝ့လးအိၣ်ဘှံးခုၣ်ထီၣ်ခုၣ်လီၤ, အဃိဒီးမၤတၢ် တၢ်ဆၢကတီၢ် မုၢ်ဆါခီမၤတၢ်ဒီးမၤတၢ် မုၢ်နၤခီမံဒီးမံ, န့ၣ်အိၣ်ဘှံးအိၣ်သါမး တဘၣ်ကိၢ်ဘၣ်ဂီၤ, မ့ၢ်ဘၣ်ထးဘၣ်ကြၢးဘၣ်တၢ်ဘၣ်, အန့ၣ်န့ၣ် တအိၣ်တၢ်ရၣ်လဲၣ်လဲၣ် တမ့ၢ်ဒီးတအိၣ်စှၤလဲၣ်လဲၣ် မ့ၢ်ဘၣ်ထးဘၣ်, နတၢ်ဆၢကတီၢ်နအိၣ် မၤဘူၣ်မၤဘါတၢ်ဒီးအိၣ်, ဝ့လးတၢ်ဆၢကတီၢ်အိၣ်ရၣ်, ပှၤကညီလၢအိၣ်ဒီးတၢ်မ့ၢ်ဘၣ်ထးထးဘၣ်, မ့ၢ်ယပှၤကညီလၢတမၤတၢ်နီတမံၤဒီးတၢ်နးက့ၤ, တၢ်တအိၣ်တၢ်တစၢတမ့ၢ်ဒီးတမၤတၢ်ကုၢ်စံန့ၣ်ခါန့ၣ် အန့ၣ်ဒီး အတၢ်နးဒီးက့ၤ မ့ၢ်ယမုၢ်ထူၣ်လီၤ လၢတၢ်မ့ၢ်ဘၣ်တၢ်ထးဘၣ် တၢ်ကြၢးဘၣ်တၢ်တၢ်ဘၣ် မ့ၢ်ဘၣ်ထးဘၣ် မၤဆံးမးပတံပထါန့ၣ် ဂ့ၤကတၢၢ်ထူၣ်, မ့ၢ်လၢအိၣ်စ့အိၣ်ဘၣ် အိၣ်မုာ်အိၣ်ခုၣ် လၢအစံၣ်အထၢဒီးက့ၤန့ၣ် တခါန့ၣ်န့ၣ် ဘၣ်ထးဘၣ် ကြၢးဘၣ်တၢ်ဘၣ်, အန့ၣ် မၤဝဲဖဲ မၤကဲမၤကဲမၤစ့မၤစ့, အန့ၣ်န့ၣ် တၢ်အိၣ်တၢ်ဆိးန့ၣ်ဒ်န့ၣ် ပကဘၣ်မၤဒ်လဲၣ်ကလီၤ. ကိးလၢဂၤန့ၣ် ပစးလီၤတၢ်လၢထီၣ်ပှဲၤထီၣ်တၢ်အိၣ်လၢစၢၤလၢာ်ကိးဂၤဖး, မ့ၢ်မ့ၢ်အန့ၣ်အါအါဒီး ဂ့ၤက့ၤဝဲဒီးဖးန့ၢ်မၤန့ၢ်, မ့ၢ်ဒီးထီၣ်ဘၣ်မၤန့ၢ်ဆူၣ်မၤန့ၢ်လဲၤ, တုၤလၢတၢ်ဆၢကတီၢ်တအိၣ်ဒီးပှၤလၢၤဘၣ်န့ၣ်ခါန့ၣ် အနးဘၣ်ပှၤက့ၤ, အန့ၣ်ဒီးတမံၤဒီး တၢ်အိၣ်တၢ်ဆိးလၢအဆံးအကျၢၤဝဲဒၣ်လၢတၢ်အိၣ်တၢ်ဆိးန့ၣ် ပဘၣ်အဂၤသ့ၣ်ညါ တၢ်လၢအမ့ၢ်ဘၣ်ထးဘၣ်ကြၢးဘၣ်တၢ်ဘၣ် လွံၢ်ကၠးဒ့ကၠးလၢအကတၢၢ်န့ၣ် ဖးဆၣ်တိၢ်ထံ, ပၢဆၣ်တိၢ်ထံ, တၢ်လၢဆၣ်တိၢ်ထံလၢပဖးဘၣ်ဆၣ်လၢပကဲပှၤကူပှၤကညီ, ကဲဖီမုၢ်ဂ့ၤဂ့ၤ, ကဲဖီခွါဂ့ၤဂ့ၤ, ဟ့ၣ်လၢအိၣ်ဒီးတၢ်တိၢ်ထံလီၤစး, နီၣ်ဘၣ်စး, လၢအမ့ၢ်ဘၣ်ထးဘၣ်ကြၢးဘၣ်တၢ်ဘၣ် လၢပသ့ၣ်ညါပတၢ်မၤ, နီၢ်ဂၤလၢပထူပတံၤလၢအလၢထီၣ်ပှဲၤထီၣ်မ့ၢ်ဝဲဒၣ် တၢ်နီၣ်ဘၣ်စး, တၢ်သ့ၣ်ညါလီၤစး, တၢ်အိၣ်ဒီးတၢ်ဘၣ်ဂံၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤ လၢအကြၢးအတၢ် တၢ်လၢပတိၢ်ထံလီၤစး ပမ့ၢ်ကွၢ်လၢတၢ်အိၣ်တၢ်ဆိးလၢညါဒီးတီၢ်ခဲအံၤန့ၣ် ဖီမုၢ်ဂ့ၤဂ့ၤ ဖီခွါဂ့ၤဂ့ၤ မ့ၢ်တတိၢ်ထံလီၤစးလၢၤဘၣ်န့ၣ် တၢ်ဆံးတၢ်ကျၢၤန့ၣ် တဘီၣ်အိၣ်နီတက့ၢ်လၢၤဘၣ်. တၢ်နီၣ်ဘၣ်စး, တၢ်သ့ၣ်ညါလီၤစး, ဖီမုၢ်ဒီးသ့ၣ်ညါ ဖီမုၢ်အတၢ်ဖံးတၢ်မၤဒၣ်ဝဲ အိၣ်တမံၤမးနီၤ. ဖီမုၢ်အတၢ်မၤဒီး ဖီမုၢ်မၤအီၤ ဖီခွါမၤတၢ်တသ့ဘၣ်. အအိၣ်ဝဲတအူ ဖီမုၢ်အတၢ်မၤအီၤ မ့ၢ်ကဖီခွါမၤတၢ်ဝဲဒၣ် အသ့အိၣ်တအူ, ဖီခွါတၢ်မၤအီၤ ဖီမုၢ်မၤတၢ်တသ့ဘၣ် အအိၣ်ဝဲတကးဒီးက့ၤ. ဖီခွါတၢ်မၤ မ့ၢ်ကဖီမုၢ်မၤတၢ်အသ့ အိၣ်ဝဲတအူ, အန့ၣ်ပဘၣ်သ့ၣ်ညါက့ၤန့ၣ် လၢခံလၢပျၢၤန့ၣ် အဝါလီၤဝဲဒၣ်နီၤ ပရၤလီၤဝဲ တမံၤတမံၤ, မ့ၢ်ကတီၢ်တီၢ်ခဲန့ၣ် တၢ်ဒိၣ်ထီၣ်ထီထီၣ်တၢ် ဘၣ်မံၤဘၣ်ကၢ် ဖီခွါတၢ်မၤ ဖီမုၢ်မၤတၢ်ဝဲဒၣ် အိၣ်ဒီးက့ၤ တၢ်မုာ်အီၤစုအီၤတၢ်ဟူးတၢ်ဂဲၤ, ဘၣ်ဘျီဘျီန့ၣ် ပမ့ၢ်ကွၢ်ကွၢ်တၢ်ဒိၣ်ထီၣ်ထီထီၣ်တီၢ်ခဲအံၤန့ၣ် ဘၣ်ဘျီတၢ်ဆံၣ်ဆူၣ်ဖးဒဲးရးနီၤ, ဆံၣ်ဆူၣ်ဆံၣ်ဆူၣ်ဘၣ်လၢ ပတသ့ၣ်ညါလၢၤဝဲန့ၣ်, မ့ၢ်ဖီခွါတၢ်မၤ ဖီခွါတၢ်ဟူးတၢ်ဂဲၤ ဖီခွါအဂံၢ်အဂ့ၢ် ဖီခွါအဂ့ၢ်အကျိၤ မ့ၢ်ဖီမုၢ်အတၢ်ဖံးတၢ်မၤ ဖီခွါအတၢ်ဂံၢ်တၢ်ဂ့ၢ် ပကိးအထူသနူဒၣ်ဝဲ ဘၣ်ဘျီ ပမ့ၢ်တနီၤဖးဘၣ် ပတသ့ၣ်ညါလၢၤဘၣ်, ဆံးဆိဖးဒဲက့ၤလၢဆွဲလၢ အဒ်သိးလၢတၢ်တဲဖးလၢခံလၢပျၢၤလၢဆူညါပၤန့ၣ် တၢ်ကကိးက့ၤကိးဒါ တၢ်ကဆံးဆိအသးန့ၣ် ဘှီဘှါအသး တၢ်လၢတၢ်ဘှီဘှါအသးန့ၣ် နးကျါအီၤ အန့ၣ်ဒီး အိၣ်န့ၣ်ဒီးတနီၤဒီးက့ၤ ဘၣ်ဘျီပတၢ်ဂ့ၢ်တၢ်ဂ့ၢ်န့ၣ် ဒ်န့ၣ်ဒီး တၢ်ကူတၢ်ကၤ ဒီးခဲန့ၣ် ကကၠိဆွဲ ဖီမုၢ်ပှၢ်ဒီး အဂၤစီဆှံဖးထီဒ်သိး မုၢ်ကနီၤအိၣ်လီၤအိၣ်ထီၣ်လံ ဘၣ်လီၤမုၢ်ကနီၤဒီး ဟးလဲၤတၢ်န့ၢ်ပုၢ်န့ၢ်ပါဒီး စီဆှံဖီမုၢ်ပှၢ်အိၣ်တနီၤထီၣ်ဒီးလံ အဖိခွါဒီးစီဆှံဖီမုၢ်ပှၢ်ဒီး ဘၣ်ဒီးအိၣ်ဒီးန့ၣ် ဘၣ်ဘျီလၢစိလၢဆံး ဘၣ်ဘျီတသ့ၣ်ညါဘၣ်မး ဒ်သိးဆ့ကွၢ်န့ၣ် ဆ့ဖးထီဆ့ကွၢ်မုၢ်နီၤဆ့ တတဲဘၣ်ပှၤလၢအတ့ၢ်လီၤန့ၣ် ခီပညီ တထီၣ်ပှၤလီၤဖးဒံးဘၣ် ဒီးခဲဘၣ်ဆါအီၤဝဲဒၣ်လၢကးအိၣ်ဒီး ဆါအီၤဝဲလၢကးအိၣ် စိဆံးမ့ၢ်ကီၢ်ဘူးကီၢ်လါတသ့ၣ်ညါဝဲဘၣ်ဒီး အဖိအလံၤအိၣ်ဘျုးလၢအဂၤလံ ပှဲၤစီဝဲဒၣ် စီဝဲပြီပြီပြီ အတဲတဲထါထါဒ်ဒၣ်အဝၤအိၣ်အဖိအိၣ် ဘျုးလၢအဂၤလံ တဘၣ်စိဆံးဘၣ်ကသ့ၣ်ညါဝဲဒၣ် တၢ်လၢပဆါအီၤ လၢခံလၢပျၢၤပတဆါအီၤဘၣ် ပတဆါအီၤအဂၤဘၣ် မ်ကဒီး ပတိစၢၤလီၤအသး ပဘၣ်ကွၢ်အံၤခါယီၤ ပမ့ၢ်ဆါဒီး ပကဲပှၤကညီ ပဘၣ်သ့ၣ်ညါ အံၤခါယီၤ ဆ့မုၢ်ကနီၤ ဆ့ဖီမုၢ်ပှၢ်အီၤ စီစ့စီတစ့ အန့ၣ်မၤသးန့ၣ် ဘၣ်ဘျီန့ၣ် အအိၣ်ကိးမံၤလီၤ. ယကွၢ်ဘၣ်ဘျီကီၤလၤ, ကီၤလၤတ့ၢ်လီၤဆ့ပှၤကညီ, ထါထံၣ်အဝၤအိၣ်လံအဖိအိၣ်လံအီၤ, သးပှၢ်ကျါလံ, ကညါလီၤဃီ, လၢပျၢၤကဒီးပှၤကညီ, အမ့ၢ်တ့ၢ်လီၤဆ့ကွၢ်ယလီၤဃီမး, ပကွၢ်သးပှၢ်ကျါလံဒီး, အလီၤတ့ၢ်လီၤဆ့ပှၤကညီ, ဆ့မုၣ်ကနီၤ, ဆ့ကွၢ်, အတသ့ၣ်ညါဝဲ ကွၢ်ဝဲတၢ်ဂ့ၤဒီးတ့ၢ်လီၤမးနီၤ, အတဒုးတထူဝဲဒီး တခဲတၢ်မကီတၢ်ဒုးတၢ်ထူတအိၣ်လၢၤဘၣ်ဂၤ တဘၣ်နီတမံၤ တၢ်ဒိၣ်တၢ်ထီတၢ်လံ တဘၣ်ဒုးဘၣ်ထူတၢ်, ကွၢ်ဒီး မ့ၢ်ဆိကမိၣ်ဒ်န့ၣ် လဲၤတၢ်တကးဒီး မ့ၢ်ဆိကမိၣ်ဒီး တၢ်တကြၢးတၢ်တဘၣ်, ဘၣ်ဘျီယကွၢ် ဖီခွါ, အလဲၤပှ့ၤဆ့ တၢ်ကွၢ်အတၢ်ဂ့ၤန့ၣ် တဲဒၣ် အတၢ်ဂ့ၤဒီး တ့ၢ်လီၤဆ့ဘုၣ်ဒီးန့ၣ်မး ဆ့ဘုၣ် ဖီမုၢ်ပှၢ်စီ ဆ့ဖီမုၢ်ပှၢ်ဆ့အိၣ်တၢ်က့ မုၣ်ကနီၤစီ, မ့ၢ်ကစီလိာ်ကွံလိာ်ကွဲလၢလိာ်ကွံလိာ်ကွဲ ပကီၢ်ကၣ်စဒိစဒဲက အန့ၣ်ခါန့ၣ်လဲၤတမံၤ, လိၣ်ဘၣ်ဘျီစီလဲၤဟး မၤဘူၣ်မၤဘါဟးမုၢ်ဆ့ၣ်ဂီၤဟါန့ၣ်, မ့ၢ်ကပှၤကဲပှၤကူပှၤကညီန့ၣ် ပသ့ၣ်ညါဒံး ပတပီၢ်အိၣ်ဒံးဧါ, ဝဲတၢ်လၢလၢစိၤလၢသံလၢ ပှၤကညီယဲၢ်ဘၣ်ဘျီန့ၣ် ဖိဒံဖိသၣ်ဘျီကတသ့ၣ်ညါလၢအအိၣ်ဒံး, အန့ၣ်ဘၣ်ဘျီန့ၣ် ပမ့ၢ်ကွၢ်ကွၢ် တၢ်ဘၣ်မံဘၣ်စးန့ၣ် အဂၤ အဆံးဆူဖးဒဲးက့ၤလၢန့ၣ် တသ့ၣ်ညါလၢ တကဲက့ၤတၢ် ပကိး เอกลักษณ์ สัญลักษณ์ လၢပတၢ်ဒၣ်ဝဲလၢၤဘၣ်, အန့ၣ်အိၣ်န့ၣ်, မ့မ့ၢ်တၢ်ဖံးတၢ်မၤန့ၣ်ဒ်န့ၣ်, တၢ်ဖံးတၢ်မၤ မ့ၢ်ကတၢ်ဖံးတၢ်မၤန့ၣ် ဘၣ်မံစးလၢပမၤတၢ်လၢသးစ့ဒီးမၤ စ့ဂ့ၤ အဂ့ၤခီ, ဒ်သိးသးပှၢ်န့ၣ်မး ဒီးညါလၢခံလၢပျၢၤန့ၣ် တၢ်ခိၣ်တၢ်နၢ်န့ၣ် အိၣ်ဒံးဖိခွါလီၤ. မ့မ့ၢ်စံၣ်ခိၣ်ဒ်သိးစီၤပၤညါလဲၣ်န့ၣ် အိၣ်ဒံးဖိခွါ, ဖိမုၣ်တအိၣ်ဧါ. မ့ၢ်ယတီၢ်ခဲဒၣ်ဒိၣ်ထီၣ်ထီၣ်လၢဖိမုၣ်န့ၣ်စ့, တၢ်စ့တၢ်ဘၣ်, ဒ်သိးကဲသးပှၢ်, ဖိမုၣ်ကဲသးပှၢ်ခုထီၣ်ခုလီၤလံက့, အဂ့ၤက့, အဂ့ၤ မ့ၢ်ယန့ၣ်ကဲတၢ်ခိၣ်တၢ်နၢ် တမ့ၢ်လၢကမၤတၢ်ဂံၢ်တၢ်ဂ့ၤလၢအကဲတၢ် အဂၤလၢသူၣ်လၢသးလၢတၢ် ကစၢ်ခံနဲ လၢတဘၣ်ကီနီတမံၤဧါ. အန့ၣ်ဘၣ်မံဘၣ်စးဒီး ဒ်သိးတဲန့ၣ် ပဆီကလဲၤစ့ဒီးဂ့ၤဒီးဂ့ၤ, ဘၣ်မံဘၣ်စးမၤတၢ်လၢသးစ့ဒီးဂ့ၤ, တဘၣ်နီတမံၤဘၣ်အိၣ်, ဘၣ်မံဘၣ်စးမၤဘၣ်တၢ်ဝံၤကဲကဲတၢ်လီၤအုၣ်လီၤစၢၤတဂ့ၤဘၣ်, ဒီးလီၤဘၣ်လၢတိစၢၤမၤစၢၤလၢသးဒီးတိစၢၤမၤစၢၤ, လီၤဘၣ်လၢပကြီစၢၤလၢသးဒီးကြီစၢၤလၢသး, အန့ၣ်တၢ်မၤသးန့ၣ် အန့ၣ်လၢတၢ်အိၣ်စံၣ်အိၣ်ထၢစ့, လၢပှၤကညီန့ၣ် ပမ့ၢ်ထိၣ်စကြီးဒ်ပှၤကဲပှၤကူပှၤကညီန့ၣ် ပထူပထံပှၤကဲ ความเป็น ပှၤကညီကအိၣ်စံၣ်ကအိၣ်ထၢကစူးကပှီၤဒ်လဲၣ်ကလီၤ. အအိၣ်လၢပတၢ် ပဘၣ်တိစၢၤမၤစၢၤလၢသး ပဘၣ်အိၣ်ဒီးအဂ့ၢ်အဂ့ၢ် ပကိးအ ระเบียบ วินัย အိၣ် ပကိးတၢ်ဒုၣ်တၢ်ထူကဘၣ်အိၣ်ဒီးတနီၤက့ ပမ့ၢ်တ ကတဲာ်ကတီၤလၢၤဘၣ်ဒီး တၢ်ကိးမံၤကိးကၢ်လီၤမး ဃီဃီဒီး တၢ်ပကိးအပှိၤတအိၣ်လၢၤဘၣ်န့ၣ် ပမ့ၢ်မၤဆံးဆူၣ်ဖးဒဲး တီၢ်ခဲပှၤကညီ ပပှိၤအိၣ်ဝဲဒၣ် ပပှိၤ ခီပညီ အ ศักดิ์สิทธิ์ န့ၣ် မ့မ့ၢ်တၢ်အပှိၤန့ၣ် ပကိးအ ศักดิ์สิทธิ์ ဒ်လဲၣ်ကလီၤ. တၢ်အံၤကလးဒ်သိးပှၤကညီ တၢ်ဒုၣ်တၢ်ထူတမံၤတမံၤ တၢ်ဒုၣ်တၢ်ထူဒ်သိး တၢ်ဂ့ၢ်တၢ်ဂ့ၢ်မ့ၢ်နီၤ တၢ်ကူတၢ်ကၤ ပကိးလၢအကဲ วัฒนธรรม န့ၣ် တၢ်ကူတၢ်ကၤဂ့ၤ တၢ်ပိာ်တၢ်တဲ ပစူၢ်ပစါအံၤန့ၣ်ဒီး ပစူၢ်ဂ့ၤစၢ်ဂ့ၤပှၤကညီန့ၣ် အဲၣ်ဒိးပှၤကညီန့ၣ် ကဘၣ်အိၣ်ဒီးတၢ်အုၣ်လီၤစၢ် တပကြၢးလီၤစၢ်ဘၣ်. အိၣ်ဒီးတၢ်ပိာ်တၢ်တဲလၢအဂ့ၤ ထံၣ်လီၤစၢ် တိၢ်နီၣ်လီၤစၢ် တိၢ်ဒိၣ်လီၤစၢ် တိၢ်ကၠိလီၤစၢ်အံၤန့ၣ် ပကိးအကဲတၢ်ဂ့ၢ်တၢ်ကျိၤဒီးပထူသနူဒၣ်ဝဲ တတိၢ်ဒိၣ်လီၤစၢ်မုာ် တအိၣ်ဒီးလၢတၢ်ကမၤသံမၤဆါမၤနးမၤအၢလီၤစၢ် အိၣ်ဒီးတၢ်စူၢ်ကညီၤသးကညီၤ လီၤဆီဒၣ်တၢ်ဟ့ၣ်လီၤတၢ်တိစၢၤမၤစၢၤ အိၣ်လၢခံလၢပျၢၤညါန့ၣ် အီၣ်ညါလဲၣ် တိၢ်နီၣ်ညါလဲၣ်ဒီး နီၤလီၤစၢ် ဟ့ၣ်လီၤစၢ် တၢ်ကဲပုၢ်ကဲဝဲၢ်လီၤစၢ် ဂီၤဂီၤဒီးလၢတၢ်စံးခီတၢ်သ့ၣ်ညါ လၢပကိး ภูมิปัญญา တၢ်စံးခီသ့ၣ်ညါ တၢ်ကူၣ်ဆါ ဒ်သိးလုၢ်ဖိထါဖိ တၢ်ဒံၣ်တၢ်ဒိ မ့ၢ်ပီလၢပျၢၤ တၢ်ဂ့ၤတၢ်ဘၣ်န့ၣ်လီၤ. နၢ်ကူတၢ်ကၤ ကိးမံၤကိးကးန့ၣ် ပမ့ၢ်ကတဲာ်ကတီၤဘၣ်ဂံၢ်ဘၣ်ဂ့ၤဒံး မ့ၢ်ကဘၣ်နီၢ်နီၢ် ဘၣ်ကဆီကလဲၤ ตามยุคตามสมัย အိၣ်တနီၤက့ၤ ဒီးမ့ၢ်လၢအကြၢးဘၣ်တၢ်ဘၣ်ကီး အန့ၣ်န့ၣ် ပကိး ပကဲပှၤကညီန့ၣ် ပပှီၤ ความศักดิ์ศรีคุณค่า တၢ်လုၢ်အပှ့ၤအိၣ် အလုၢ်အပှ့ၤအိၣ် ပမ့ၢ်မၤတမံၤလဲၣ်ဒီး ပှၤလၢ တၢ်လၢတၢ်ကးဃၢၤန့ၣ် အဟဲအိၣ်ပှၤ ပတသ့ၣ်ညါဘၣ်မး မ့ၢ်စိမ့ၢ်စံမ့ၢ်ကီၢ်ဘူးကီၢ်လါဘၣ်ဘျီ ပဖီၣ်ခံရၣ်နီၢ်ဆီတဂ့ၤ ဖီၣ်ခံစီၤလီၤရၣ်လဲၣ်တဂ့ၤ ဘၣ်မနုၤယၤ ပဘၣ်ဖီၣ်ဒီးက့ၤန့ၣ် ပဖီၣ်ဒီးဖီၣ်ကီးဘျီဒီး ပကဂ့ၤပခိၣ်နီၤ တိၢ်ထံလီၤကစၢ်တနီၤ ဘၣ်နီၤဖီၣ်ကီၤလၢခံဒီးဖီၣ် မၤဖီၣ်ကီၤလၢခံဆွ့ အဂ့ၢ်အဂ့ၢ်အဂ့ၢ်အကျိၤအထူအသနူ ကိးမံၤကိးကး တကွၢ်က့ၤ တနီၣ်ဘၣ်က့ၤစၢ်လၢၤဘၣ်. အန့ၣ်ဒီးလီၤအုၣ်လီၤစၢၤ ဖီၣ်ကၠီၣ်တဲာ်ခံဒီးဖီၣ် မၤယလဲၣ်မၤ ဘၣ်ဘျီဟဲတဲပှၤမၢမၤဒ်န့ၣ် မၤဒ်န့ၣ် ပဘၣ်တဲကီးတနီၤ နမၤတအံၤ နဟဲမၤတအံၤ ယုၢ်ယံၤကၠိဃီမ့ၢ်န့ၣ် တမ့ၢ်ဘၣ် ပဒုးဝဲထူဝဲပသးပှၢ်တၢ်ဘှံးတဂံၢ်တၢ်ဂ့ၤအိၣ်တၢ်စူၢ်တၢ်နာ်အိၣ် ပဘၣ်တဲကီးဘၣ်ဃး အီၣ်ပလံၤဝဲ เกรง ဝဲဒၣ် ဒီးဟဲတိစၢၤပှၤမၤစၢၤပှၤကိးမံၤကိးကးမၢ ตามใจ အီၤဆွ့ အန့ၣ်တဂ့ၤက့ၤဘၣ် ဘၣ်ဘျီန့ၣ် ဟီ ဟးဂူာ်ဟးဂီၤက့ၤပစံာ်ပဃီပထံပကီၢ် အန့ၣ်တၢ်ကိးမံၤကိးကးန့ၣ် အန့ၣ်လၢတၢ်အိၣ်စံၣ်အိၣ်ထၢစ့ၢ်နီၤ လံာ်ညါတဲက့ၤနၤဘၣ်ဃးလၢ တၢ်အိၣ်စံၣ်အိၣ်ထၢ ပကိး ตระกูลอันมั่งคั่ง စ့ဂ့ၤတဂ့ၤ ပအိၣ်စံၣ်ပစူၢ် ပပှီၤ ပလုၢ်ပပှ့ၤ အိၣ်အါအိၣ်စှၤ ပမ့ၢ် ပကမ့ၢ်ကၠီဒီနီၤ ပမ့ၢ်တဲကၠီဒီန့ၣ် အ น้ำหนัก န့ၣ် ပဆၣ်န့ၣ် အလိၣ်ဒိၣ်လၢပှဲၤဒၣ်ဒၣ်ဝဲအီၤ ပှဲၤဒၣ်ဒၣ်ဝဲရၤကတၢၢ်ထူၣ် အန့ၣ်တၢ်ကိးမံၤကိးကး ဒီးအကအိၣ်လၢ ပတၢ်စံးခီတၢ်သ့ၣ်ညါတၢ်နၢ်ပၢၢ်ခီဖျိ လၢပကအိၣ် စကံၢ်စကီး လၢကစံၣ်ကတၢၢ် မ့ၢ်ယဘၣ်အိၣ် တၢ်ကိးမံၤကိးကးပမၤဆၢကတ့ၢ်လၢ စဲးဒီးကဒုးတၢ်ကတူာ်တၢ်ကဘၣ်မၤဒ်အံၤဆၢတ့ၢ်လၢတစ့ဒီးက့ၤက့ၤ ဘၣ်မနုၤကးဒီးပဘၣ်ဆီကလဲၤ ဒီးတၢ်ဘူၣ်တၢ်ဘါ တၢ်စူၢ်တၢ်နာ် တၢ်ဒုးတၢ်တူာ်ဘၣ်လဲၤစကြဲးလၢစး လဲၤဃုာ်လၢစး စ့လၢတလီၤအုၣ်လီၤစၢၤဘၣ်နီၤ မၤန့ၢ်ခါနီၤ မၤန့ၢ်ခါနီၤ ประยุกต์ผสมผสานလၢစးလၢအကြၢးဘၣ်တၢ်ဘၣ် လၢအိၣ်မုာ်အိၣ်ခုၣ် တၢ်ဘူၣ်တၢ်ဘါဒီးပမၤက့ၤ ပဂ့ၤပဂ့ၢ်ဒီးပမၤက့ၤမး ဒီးမၤန့ၢ်ခါဒီးတစးပနီၣ်အံၤခါဘၣ် မၤအံၤခါဒီးတစးပနီၣ်အံၤခါဘၣ် မၤစကံၢ်စကီးမၤလဲၤဝဲဒၣ် စကြဲး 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 စကြဲးညါပဘီ စးဒီးနၤစးတဖျၢၣ်ဃီန့ၣ် ကဃီန့ၣ်န့ၣ် တမ့ၢ်ဒီး လဲၤအံၤခါ အံၤခါတဂ့ၤခါ လီၤမၢ်တခါ န့ၣ်ခါန့ၣ်တဂ့ၤ အန့ၣ်မၤစကြဲး စကြဲး ဒီးမုၢ်ဂ့ၤ လဲၤဝဲဒၣ် လဲၤမုၢ်လဲၤခုၣ်ဝဲဒၣ် ဂ့ၤဝဲဒၣ် အန့ၣ်တၢ် ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၢ် တၢ်စံးခီတၢ်သ့ၣ်ညါနၢ်ပၢၢ်ခီဖျိ လၢတဲက့ၤနၤမုၢ်ဆါတမိၢ် အကဲဒၣ်ဆိမိၣ်ဆိကမိၣ်ဒိၣ်ဒိၣ်ဆံးဆံးနၤ တၢ်တဲကဲတၢ်တဲတၢ်တဲစကံၢ်စကီးကန့ၣ်ဃီလီၤလီၤ နမ့ၢ်ကဲထီၣ်တၢ်စိတၢ်စီၤရၣ်လဲၣ် ဒီးပ အဂၤ တဲထီၣ် ဘၣ်ဘျီမ့ၢ် အကဘၣ်ထံးဘၣ်ဒိပှၤဂၤဂၤ ဒီးတဘၣ်နီတမံၤ တဘၣ်ဆိကမိၣ်လၢပစိၤပစီၤဘၣ် ကဲတၢ်ပိာ်တၢ်တဲ တဲသ့ၣ်ညါနၢ်ပၢၢ်စး ဘၣ်မုာ်စၢ်ပှ့ၤအိၣ်ဆူၣ်အိၣ်ချ့ကိးဒံကိးဂၤတၢ်ဘျုး. စၢ်တၢ်အိၣ်မုာ်တၢ်အိၣ်ခုၣ် တၢ်မ့ၢ်မုာ်စၢ်ဖှံ, တၢ်မၤန့ၢ်အီၣ်ထီၣ်တၢ်အိၣ်ဆူၣ်အိၣ်ချ့, တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံဖု လၢလၢ်လၢထး လၢအဘူးလၢအစ့အိၣ်တတီၤဂ့ၤတတီၤဂ့ၤ ကိးလၢ်တီၤ, ယတဲနၤတၢ်မၤလၢအလၢထီၣ်ပှဲၤထီၣ် မ့မ့ၢ်တၢ်မၤလၢအလၢထီၣ်ပှဲၤထီၣ်လၢတၢ်အိၣ်တၢ်ဆိးန့ၣ် ပှၤတဂၤဂ့ၤဒီးတဂၤဂ့ၤလၢတၢ်လၢထီၣ်ပှဲၤထီၣ်နီၤ တၢ်အိၣ်တၢ်ဆိးတၢ်လၢထီၣ်ပှဲၤထီၣ်န့ၣ် မ့ၢ်ဝဲဒၣ်လၢ အမၤဖးတၢ် မၤတၢ်တမံၤဂ့ၤတဂၤန့ၣ်ဘၣ်မၤဖးအီၤ, အဃိဒီးတၢ်စိတၢ်စီလၢ ကစၢ်ထူကစၢ်ယွၤဖးလီၤတဲာ်ဖးလီၤဝဲဒၣ်တၢ်ဘူၣ်ခိၣ်တၢ်ဘါခိၣ်တဲာ်ဖးဘၣ်ဃးလၢ အဂၤ တၢ်လၢထီၣ်တၢ်ပှဲၤထီၣ်စ့နီၤ ပအိၣ်မုၢ်ဆ့ၣ်မုၢ်ဆ့ၣ်ဂၤန့ၣ် ကဘၣ်အိၣ်ဝဲဒၣ်ဒီး ခဲလၢာ်ခဲဆ့န့ၣ် လွံၢ်ကၠး တၢ်လွံၢ်ကၠးအံၤန့ၣ် ပမ့ၢ်မၤန့ၣ် ပမ့ၢ် မုၢ်လီၤဆူအီၤန့ၣ် ပတၢ်လၢထီၣ်ပှဲၤထီၣ်အိၣ်ဝဲဒၣ်, တၢ်လၢထီၣ်တၢ်ပှဲၤထီၣ်အိၣ်, တၢ်လၢထီၣ်တၢ်ပှဲၤထီၣ်လၢပအိၣ်ပဆိးမုၢ်ဆ့ၣ်ဂီၤဟါန့ၣ် မ့ၢ်ဝဲဒၣ်လၢပကဘၣ်အိၣ်ဒီးတၢ်တမံၤန့ၣ် တၢ်ဖံးတၢ်မၤကိးမံၤကိးကၠးန့ၣ် ပဘၣ်အိၣ်ဒီးတၢ် ဘၣ်စးစးအိၣ်န့ၣ် တၢ်မၤကိးမံၤကိးကၠးနီၤ, နစးမ့ၢ်တအိၣ်န့ၣ်ဘၣ်, နမ့ၢ်တဖးဆူၣ်ဖးဆါလၢမၤဘၣ်န့ၣ် အကလၢထီၣ်ပှဲၤထီၣ်န့ၣ်တအိၣ်ဘၣ်. မ့ၢ်အကိးလၢဂၤနီၤ လၢတၢ်လၢထီၣ်ပှဲၤထီၣ် တၢ်အိၣ်စ့အိၣ်ဘၣ်န့ၣ် ခီပညီ ဆူၣ်ဘၣ်စးဘၣ် ဆူၣ်ပှဲၤစးပှဲၤ လၢကမၤတၢ်တမံၤဒီးတမံၤတကၠးဒီးတကၠး, ခီပညီစးအိၣ်န့ၣ်စးတုၤလီၤန့ၣ် မၤတုၤလီၤထီၣ်ဘၣ် စးအိၣ်န့ၣ်ဘၣ်တ တၢ်မၤတမံၤဂ့ၤတကၠးဂ့ၤ စးမ့ၢ်တအိၣ်န့ၣ်ဘၣ်န့ၣ် နမၤတမုာ်ဘၣ်, မၤတမုာ်ဘၣ်. အန့ၣ်လၢပမၤမုာ် ပတၢ်လၢထီၣ်ပှဲၤထီၣ်ခီပညီ ပစးအိၣ်န့ၣ်ဒီး စးအိၣ်န့ၣ်ဒီးမၤမုာ်, အဃိဒီး အကဲတၢ်လၢ အလၢထီၣ်ပှဲၤထီၣ်န့ၣ် လၢထီၣ်ပှဲၤထီၣ် လၢတၢ်ဖံးတၢ်မၤကူကူလၢလၢဝဲဒၣ် မၤဆံးဂ့ၤဂ့ၤ မၤဃုဂ့ၤဂ့ၤ, မၤဃုဒီးစးအိၣ်န့ၣ်လၢမၤဃု, မၤဆံးဒီးစးအိၣ်န့ၣ်လၢမၤဆံး, တမ့ၢ်မၤဆံးစးအိၣ်န့ၣ်လၢဃု, မၤလၢဃုစးအိၣ်န့ၣ်လၢဆံး, မၤလၢတၢ်ဆူၣ်လီၤတၢ်ဖျါလီၤစးအိၣ်န့ၣ်လၢဘၣ်ဃးလၢတၢ် မၤလိမၤဒိးလၢကဃၢၤ, တၢ်ဖံးတၢ်မၤလၢကဃၢၤ, အန့ၣ်န့ၣ် တၢ်လၢထီၣ်ပှဲၤထီၣ်တအိၣ်ဘၣ်, မၤတကူတကျီကဂ့ၤ, မၤကူတကူတကျီဒီးပြါဂ့ၤ, အန့ၣ်န့ၣ်တလၢထီၣ်ဒီးပှဲၤထီၣ်ဘၣ်. အန့ၣ် အတခိၣ်မံၤန့ၣ်ခီပညီ ပစးအိၣ်န့ၣ် ခံမံၤတဘၣ်မံၤဒီးန့ၣ် ကဘၣ်အိၣ်ဒီးတၢ်ခုလီၤ. တၢ်မၤပှဲၤထီၣ် တၢ်မၤလၢထီၣ်ပှဲၤထီၣ် ကူကူလၢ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 ပှဲၤပှဲၤန့ၣ် ခီပညီယဘၣ်ခုအီၤ, တၢ်လၢအကုၢ်န့ၣ် အတဂီၢ်ဘၣ်, တၢ်မၤတလၢထီၣ်ပှဲၤထီၣ်ဘၣ်, အဃိဒီးတၢ်ဆံးတၢ်ကျၢၤတအိၣ်ဒီးက့ၤဘၣ်. တၢ်ဆံးတၢ်ကျၢၤတအိၣ်ဘၣ်, ပှၤလၢ အတၢ် အဂၤ တၢ်ခု တၢ်ခုန့ၣ် ကဘၣ်အိၣ်ဒီးတၢ်စံၣ်ခီစံၣ်ညါ လဲၤဃုာ်ဒီးက့ၤ, ခဲလၢာ်မးနစံၣ်နါကၠိ တဆိကမိၣ်တဆိကမိၣ် တအိၣ်ဒီး တၢ်စံၣ်ခီစံၣ်ညါဘၣ်ဒီး အလၢထီၣ်ပှဲၤထီၣ်န့ၣ်ဒီး တညီဒီးက့ၤဘၣ်, တညီဒီးက့ၤဘၣ်. အန့ၣ် ပဘၣ်အိၣ်ဒီးတၢ်စံၣ်ခီစံၣ်ညါဒီးက့ၤ, တၢ်စံၣ်ခီစံၣ်ညါ တၢ်လၢထီၣ်တၢ်ပှဲၤထီၣ် လၢတၢ်အိၣ်တၢ်ဆိး လၢတၢ်ဟူးတၢ်ဂဲၤ တၢ်ဖံးတၢ်မၤ တမံၤဂ့ၤတကးဂ့ၤနီၤ, ဒီးပဘၣ်အိၣ်ဒီးတၢ်မၤပၢၢ်တၢ်ခီဖျိ အဝဲဒီးခုနီၤ, ဟဲထီၣ်ဂီၤ, ဟဲထီၣ်ဂီၤန့ၣ် တၢ်လၢထီၣ်ပှဲၤထီၣ်အိၣ်ဒီးပှၤ, ပမ့ၢ်ဟဲထီၣ်မုၢ်ထီန့ၣ် တၢ်လၢထီၣ်ပှဲၤထီၣ်တအိၣ်ဒီးပှၤဒီးက့ၤဘၣ်. အန့ၣ်နီၤ တၢ်လၢထီၣ်တၢ်ပှဲၤထီၣ်အိၣ်မ့ၢ်ဝဲဒၣ်လၢပအိၣ်ဒီးတၢ်ခု, ခုဖံးခုမၤ, ဒီးတၢ်ဟူးတၢ်ဂဲၤ တၢ်ဖံးတၢ်မၤကိးမံၤကိးကးန့ၣ် ပှၤညီလၢ အတၢ်လၢထီၣ်တၢ်ပှဲၤထီၣ်အိၣ်န့ၣ် တၢ်ဆံးတၢ်ကျၢၤအိၣ်န့ၣ် မ့ၢ်ဝဲဒၣ်ခုအီၤ, ခုဟဲထီၣ်ဂီၤ, အလၢဟဲထီၣ်မုၢ်ထီန့ၣ် အတကတၢ်အိၣ်တၢ်ဆိး လၢထီၣ်ပှဲၤထီၣ်န့ၣ် တပအိၣ်နီတဂ့ၤဘၣ်, မၤသးဒ်န့ၣ်နီၤ. အန့ၣ်ခံမံၤတမံၤန့ၣ် ခီပညီ ကဘၣ်ခု, ဘၣ်ခု, သၢမံၤတမံၤန့ၣ် ဒ်သိးတဲခီန့ၣ် တၢ်ဆိကမိၣ် စူၢ်တူၢ်လီၤစးတူၢ်လီၤန့ၣ်, စးတူၢ်လီၤစးအိၣ်န့ၣ်ဒီးတခါဒီး တၢ်ဖးစး လၢကဆိမိၣ်ကဆိကမိၣ် တၢ်ဂ့ၢ်တၢ်ကျိၤ တၢ်မၤဒ်ပှၤဘၣ်ဆိကမိၣ်ဆိကမိၣ်နီၤ, အဂ့ၤ အတဂ့ၤဘၣ်, အကကဲတၢ်ဆံၣ်တၢ်ကျၢၤ တၢ်မၤဘၣ်မံကနမၤ တခိၣ်တကျီ အအိၣ်တစံၣ်တထၢဘၣ်န့ၣ်, အန့ၣ်အိၣ်ဘၣ်တမံၤတကး, အဃိဒီးဘၣ်သ့ၣ်ညါဂ့ၢ်ကျိၤကဲ ပမၤတၢ်တခါအံၤန့ၣ် မၤဝံၤန့ၣ် အကကဲဘျုးကဲဖှိၣ်ဒ်လဲၣ်ကလီၤ, မၤဝံၤန့ၣ် အကဘၣ်ကိၢ်ဘၣ်ဂီၤဒ်လဲၣ်ကလီၤ, မၤဝံၤန့ၣ် မ့ၢ်ကဲဘျုးကဲဖှိၣ်ဒီးမၤ, ဆိကမိၣ်တခါမ့ၢ်မၤတၢ်န့ၣ်ဒီး ကကဲကိၢ်ကဲဂီၤ, ဘၣ်မံဘၣ်ကနမၤတၢ်န့ၣ် န့ၢ်ဘျုးန့ၢ်ဖှိၣ်လၢနကစၢ်, မ်ယွၤဘၣ်ကိၢ်ဘၣ်ဂီၤဘၣ်နးဘၣ်ကျံၤပှၤလၢပအိၣ်ပခိၣ်ပဃၢၤ အန့ၣ်ဒီးပတမၤကီက့ၤဘၣ်, ပြးက့ၤအီၤ, အန့ၣ်တၢ်မၤ လၢ ပကပာ်သူၣ်ပာ်သးလၢကမၤန့ၣ် ခီပညီ ဘၣ်ဆိမိၣ်ဘၣ်ဆိကမိၣ်, သူၣ်ဂၢၢ်သးဂၢၢ် သူၣ်ချံၣ်သးချံၣ် သူၣ်ကဖှဲးသးကဖှီလၢကမၤတၢ် တမံၤဒီးတမံၤတကးဒီးတကး အန့ၣ်န့ၣ် သၢမံၤတမံၤသၢကးတကး လၢတၢ်ဆံးတၢ်ကျၢၤအိၣ်လၢတၢ်ဘါတၢ်ဖံးတၢ်မၤ လွံၢ်ကးတကးဒီးန့ၣ် မုၢ်အတၢ်ခုတၢ်ဆါ, မုၢ်အတၢ်သ့ၣ်ခီသ့ၣ်ညါ, ဆိကမိၣ်ကယၣ်, အခီၣ်ထံးခီၣ်လိၤ, တၢ်အိၣ်တၢ်ဆိးလၢပအိၣ်ပဆိးပဆ့ၣ်ဂီၤဟးပတၢ်လၢထီၣ်ပှဲၤထီၣ်န့ၣ် မ့ၢ်ဝဲဒၣ်လၢပအိၣ်ဒီးတၢ်ဆိမိၣ်တၢ်ဆိကမိၣ်, တၢ်ဆိကမိၣ်ကယၣ်, တၢ်သ့ၣ်ခီသ့ၣ်ညါ, တၢ်တုၤလီၤတၢ်ထီၣ်ဘး, တၢ်မၤတမံၤဂ့ၤတကးဂ့ၤန့ၣ် အကသဘျ့ညါကိးကးန့ၣ် တိၢ်ယဘီ နမ့ၢ်မၤတၢ်န့ၣ်ဒီးတၢ်ကီတၢ်ခဲ ပကိးလၢ ปัญหาอุปสรรค န့ၣ် အအိၣ်လီၤ. အအိၣ် တၢ်ကီတၢ်ခဲ ปัญหาอุปสรรค မ့ၢ်အိၣ်ဘျီဒီး ပကဘၣ်သ့ၣ်ညါ အဂ့ၢ်အကျိၤအခီၣ်ထံးခီၣ်လိၤ လၢပကဘၣ်မၤပူၤဖျဲးက့ၤအီၤ, ပကိးလၢ วิธีแก้ไข ปรับปรุงแก้ไข လၢ ปัญหาอุปสรรค လၢအခုၣ်ထီၣ် အန့ၣ်ဒီး ပဘၣ်သ့ၣ်ညါပမၤပူၤဖျဲးအီၤစ့ၢ်, တၢ်မၤလၢပမၤဘၣ်မံဘၣ်ကးဒီး ပဘၣ်သ့ၣ်ညါ, အကဘၣ်အိၣ်ဝဲဒၣ်လၢတၢ်ကီတၢ်ခဲ, မၤတၢ်မံၤဂ့ၤမံၤဂ့ၤကးဂ့ၤဒီး ပနၢ်ပဥပစၢ်တၢ်ကီတၢ်ခဲန့ၣ် အိၣ်ကီကးလီၤလၢအခုၣ်ထီၣ်, မ့ၢ်အအါမ့ၢ်အဆါလၢအဒိၣ်ဆံးဒီး ပဘၣ်သ့ၣ်ညါတၢ်မၤပူၤဖျဲးက့ၤအီၤ, မၤပူၤဖျဲးက့ၤအီၤ, မ့ၢ်လၢကလၢထီၣ်ပှဲၤထီၣ်စ့ၢ်ဝဲဒၣ် နကသဘျ့ညါကီလၢကးတၢ်တလၢ အခီၣ်ထံးတုၤလၢအကၠီခံန့ၣ် အတမ့ၢ်တၢ်ညီက့ၤဘၣ်, တၢ်အိၣ်တၢ်ဆိးတၢ်မုာ်အီၤသုးအီၤ ပတၢ်အိၣ်မူမ့ၢ်စ့ၢ်ကီးဟဲ အန့ၣ်တၢ်မၤလၢထီၣ်ပှဲၤထီၣ်, အိၣ်ကူလၢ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 ပှဲၤပှဲၤကဘၣ်အိၣ်ဒၣ်ဒီး အန့ၣ်တၢ်စ့ၢ်ကီးသ့ၣ်ညါလွံၢ်ကးအံၤန့ၣ် လၢထီၣ်ပှဲၤထီၣ် မၤယၤတၢ်တလၢထီၣ်တၢ်တပှဲၤထီၣ်ဘၣ်, ပကိးလၢတၢ်လီၤကီလီၤခဲ ဘၣ်ဃးလၢတၢ်မၤတလၢထီၣ်တပှဲၤထီၣ်ဘၣ်န့ၣ် အိၣ်ဒီးက့ၤအီၤ, န့ၣ်ကနၣ်ဘၣ်တၢ်မၤ တၢ်ကီတၢ်ခဲတၢ်နးတၢ်ကျံတၢ်တလၢထီၣ်တပှဲၤထီၣ်ဘၣ် ဘၣ်ဃးလၢတၢ်ဖံးတၢ်မၤလၢတလၢထီၣ်တပှဲၤထီၣ်န့ၣ် အအိၣ်ဒီးက့ၤ အလၢဒိၣ်ဒိၣ်ဝဲန့ၣ် လၢ အခီၣ်ထံးခီၣ်လိၤန့ၣ် အိၣ်ဝဲသၢကးဒိၣ်ဒိၣ်န့ၣ် အခီၣ်ထံးခီၣ်လိၤ ခီပညီဒၣ်မၤတၢ်တဘၣ်တၢ်ဆၢကတီၢ်ဘၣ်. အန့ၣ်တခိၣ်တခါအီၤ နမၤတၢ်တဘၣ်တၢ်ဆၢကတီၢ်ဘၣ်န့ၣ် အကလဲၤဝဲဒၣ် လၢထီၣ်ပှဲၤထီၣ်ကူကူလၢလၢန့ၣ် ဘၣ်ဘျီန့ၣ်တသ့ယဘၣ်. ခီပညီမၤတၢ်ဆၢကတီၢ် တတုၤဒ်န့ၣ် မၤလံတၢ်မၤဘၣ်မံဘၣ်ကး တတုၤတၢ်ဆၢကတီၢ်ဒ်နမၤန့ၣ် အလီၤကီလီၤခဲနၤ ခီပညီဘၣ်သူၣ်ကိၢ်သးကိၢ် သူၣ်ချ့သးချ့နီတကဆီ တၢ်ဆၢကတီၢ်တုၤနၤလံတမၤ, တၢ်ဆၢကတီၢ်တတုၤနၤဒီးမၤ, မၤယၤဒ်သိးန့ၣ်လီၤ. တၢ်ကိၢ်ခါ တၢ်ဂၢၢ်ခါ တၢ်စူၤခါ, တၢ်မၤဘၣ်မံဘၣ်ကးကး တဂ့ၤမၤလၢတၢ်စူၤခါဘၣ်. နလဲၤမၤတၢ်စူၤခါန့ၣ် ဟးမုၢ်ဟးဂီၤ လၢဂီၤကျိၣ် လၢဂီၤစ့ လၢဂီၤမုၢ်ပမၤ လၢဂီၤဆူၣ် လၢဂီၤချ့ကလီၤ. အန့ၣ်လၢ တၢ်မၤတဂ့ၤမၤလၢတၢ်စူၤခါ, တၢ်မၤဂ့ၤမၤလၢတၢ်စူၤခါမ့ၢ် သူၣ်တၢ်ဖျးတၢ် နလဲၤသူၣ်တၢ်ဖျးတၢ်လၢတၢ်ကိၢ်ခါ ထံတိၣ်နိတိၣ် အန့ၣ်န့ၣ် အတလၢထီၣ်ဒီးပှဲၤထီၣ်က့ၤဘၣ်, တအီၣ်ဘၣ်တဂီၢ်လီၢ်ဘၣ် ဒီးက့ၤ အန့ၣ်တၢ်ဆၢကတီၢ်န့ၣ် အလိၣ်ဒိၣ်ဒီးက့ၤလၢတၢ်ဖံးတၢ်မၤ တမံၤတမံၤလၢကးတကး မ့ၢ်ဘၣ်ကွၢ်ဒီး ဘၣ်တၢ်ဆၢကတီၢ်ဧါ, တဘၣ်တၢ်ဆၢကတီၢ်ဒံးဘၣ်, အန့ၣ်အိၣ်မူဒၣ်မုၢ်နီၢ်, န့ၣ်တၢ်ဆၢကတီၢ် အဃိဒီး ခံမံၤဒိၣ်ဒိၣ်ဒီးန့ၣ် တၢ်မၤလၢအဘၣ်ဂ့ၢ်ဘၣ်ကျိၤ, အဂ့ၢ်အကျိၤအိၣ်ဒၣ်မုၢ်မုၢ်တၢ်မၤန့ၣ် တမံၤတမံၤတကးတကး, ပှၤကိးလၢအအိၣ်ဒီးညါကတီၢ်ကတီၢ်န့ၣ်, ဝဲကတီၢ်ကတီၢ် ဒ်သိးပမၤဘူနီၤ နမၤဆံးမၤနါန့ၣ် တၢ်တဲလၢပ မၤလီၤထံ ဘီလီၤထံဝံၤထဲးလီၤတၢ်, ဝံၤဒီး ဖှံလီၤတၢ်ကး တမံၤ အဝဲဒၣ်တခါတီတခါတီန့ၣ်နီၤ တဃုတုၤဃုတုၤန့ၣ် အအိၣ်တဝဲတဃုတဃု, တၢ်မၤလၢကဃုဂ့ၤမံၤဂ့ၤကးဂ့ၤနီၤ, အအိၣ်တဝဲတဃုတဃုန့ၣ်, တမ့ၢ်မၤလၢအံၤခါဝံၤလဲၤမၤလိန့ၢ်ဒံးတုၤဃီဘျိဖးအီၤန့ၣ် တၢ်ဘျိဖးန့ၣ်ဘၣ်ဘျီန့ၣ်, ပှၤကညီဘၣ်နီၤလီၤလၢ အကလိၣ်ဘၣ်တၢ်ချ့ လိၣ်ဘၣ်တၢ်ချ့, တၢ်စူၢ်တၢ်ဖျါဒီးစူၢ်ဒီး အဒိၣ်နီၢ်လဲၣ်, တၢ်မုၢ်မဆါလၢအဒိၣ်ချ့တကဲး, လဲၤဃုန့ၢ်ပှ့ၤတၢ်အံၤလီၤ, တ့ၢ်လီၤဘၣ်ဘၣ်ဘၣ် အဂၤနီၤတသ့ၣ်ညါဝဲ, အဂၤ အလီၢ်လဲၤလီၢ်က့ၤမုၢ်နီၢ်ဘၣ်, တၢ်လီၤတံၢ်လီၤဆဲးဘၣ်, ကဲတံၢ်လၢကဒိၣ်ချ့ဘၣ်ဘျီဒိၣ်ဃံနၤ, အဂၤလၢအကဂ့ၤဒီးတဂ့ၤ, ဘၣ်တဘၣ်သံဒီးလၢဆွ့, အိၣ်ဒီးက့ၤ, အန့ၣ်စူၢ်ချ့စးချ့နီၢ်ကၠီ, မၤတၢ်န့ၣ်နဘၣ်မၤလၢ အကတီၢ်ကတီၢ် အကတီၢ်ကတီၢ်ဘၣ်ဂံၢ်ဘၣ်ဂဲၤဘၣ်ဂ့ၢ်ဘၣ်ကျိၤတဝဲကဘဲကဘဲကယီကယီ လဲၤဒၣ်ဝဲ တၢ်မံတၢ်မၤဘၣ်မံကကးအဂံၢ်အကျိၤကီၢ်ကးလီၤ. နမၤဒၢမၤလီၢ်အမၤ အဂၤတၢ်စူၢ်တၢ်ဖျါ မၤတၢ်နမံၤဂ့ၤတကးဂ့ၤန့ၣ် အကီလၢ အဂၤ အဂံၢ်အကျိၤ ခီၣ်ထံးခီၣ်လိတၢ်လဲၤတၢ်က့ၤ အကတီၢ်အိၣ်ဒၣ်ဝဲတကတီၢ်တကတီၢ် မၤကဘဲကဘဲ တဘၣ်စူၢ်ကိၢ်စးကိၢ် စူၢ်ချံးစးချံးနီၢ်ကဆီ တမ့ၢ်စူၢ်ချံး ဒ်န့ၣ်က့ၤ စူၢ်ကိၢ်စးကိၢ်နီၢ်ဆီဒၢတဂ့ၤ စူၢ်ချံးစးချံးနီၢ်ကဆီဒၢတဂ့ၤ မၤဘၣ်ဂ့ၢ်ဘၣ်ကျိၤမိၢ်ဘၣ်ထးဘၣ် အန့ၣ်ခံမံၤတမံၤလၢကခံမံၤလီၤ. ဆၢတၢ်တကးဒိၣ်ဒိၣ်ဒီးန့ၣ် တၢ်လၢတၢ်ဖံးတၢ်မၤတလၢထီၣ်ပှဲၤတၢ်အဃိန့ၣ် တၢ်ကုာ် အလီၤဒိၣ်ကျါအီၤ တၢ်ကုာ်ခါန့ၣ်အီၤ မ့ၢ်ကဲဒၣ်ကၠီကုာ်ဒိၣ်န့ၣ် တၢ်လၢတၢ်ပှဲၤထီၣ်အခီပညီ မၤတၢ်မံၤဂ့ၤမံၤန့ၣ် ဒ်ယတဲန့ၣ် အဖးမၤတၢ်, တမၤဖးတၢ် အဖးမၤ, တၢ်မၤအိၣ်န့ၣ်ဒီး လိၣ်ဂီၤဝဲ မၤလိၣ်ဂီၤဝဲ, နံၤညါဟါကဲ, လိာ်ကွဲလီၤကဲ, မၤလိၣ်ဂီၤန့ၣ်, တုၤလိၣ်ဂီၤန့ၣ် ယပှၢ်တၢၢ်ဒီး လီၤဘၣ် တၢ်တချုးဒီး မၤမၤန့ၢ်ကၢ်ဒီး တခါန့ၣ် ဖးအိၣ်န့ၣ်, တန့ၢ်လၢ တၢ်ဆၢကတီၢ်လၢ ဂ့ၤမၤတမၤ, တုၤလၢတၢ်ဆၢကတီၢ် ဂ့ၤမၤ တမၤ, တၢ်တုၤတဂ့ၤမၤဒီး မၤဒီး, အန့ၣ်န့ၣ် နမ့ၢ်မၤဒ်န့ၣ်န့ၣ် တၢ်ဆံးတၢ်ကျၢၤ တၢ်လၢထီၣ်ပှဲၤထီၣ်တအိၣ်ဒီးစ့ၢ်ဘၣ်. အန့ၣ်တၢ် အဒိၣ်ဒိၣ်လၢ တၢ်ဖံးတၢ်မၤတဂီၢ်လီၢ်ဘၣ်, တဂီၢ်လီၢ်တပှဲၤထီၣ်ဘၣ်. ဃီဒီးတၢ်မၤလၢပအိၣ်ပဆိးမုၢ်ဆ့ၣ်ဂီၤဟဲန့ၣ် လၢအလီၤဃူလီၤဃီၣ်တဲတဲန့ၣ်, အလီၤဃူလီၤဃီၣ်တဲတဲန့ၣ် ပမ့ၢ်အိၣ်ဒီးတၢ်လီၤအုၣ်လီၤစှၤအပူၤန့ၣ် ပကကျဲလီၤအုၣ်လီၤစှၤအပူၤန့ၣ် နးကျးအီၤ, တၢ်ဆိပမူပတၢ်အိၣ် တၢ်ဆိမုၢ်ဆ့ၣ်ဂီၤဟါန့ၣ်, မ့မ့ၢ်လၢတၢ်သိၣ်တၢ်သီလၢပကစၢ်အိၣ် တၢ်ဘူၣ်ခိၣ်တၢ်ဘါခိၣ်တဲပာ်လီၤန့ၣ် တဲဘၣ်ဃးလၢ အဂၤကျဲလီၤအုၣ်လီၤစှၤအပူၤန့ၣ်, ပကိး อบายมุข န့ၣ် ทางแห่งความเสื่อม ကျဲလၢအလီၤအုၣ်လီၤစှၤအပူၤန့ၣ် တၢ်အအိၣ်ဝဲဒၣ်ဃုကး နမ့ၢ်လီၤနဟးလၢတၢ်လီၤအုၣ်လီၤစှၤပူၤဃုကးအံၤန့ၣ်ဧၢ, နထုးထီၣ်နသးန့ၣ်တညီဘၣ်. အဃိတၢ်လၢထီၣ်တၢ်ပှဲၤထီၣ်တၢ်ဆံးတၢ်ကျၢၤတအိၣ်နီတဂၤ နဂၤမ့ၢ်လီၤအိၣ် တၢ်ဆံးတၢ်ကျၢၤပူၤန့ၣ်, တၢ်ဆံးတၢ်ကျၢၤလဲၣ်ဖဲလၢ တၢ်လီၤအုၣ်လီၤစှၤပူၤအံၤန့ၣ် တၢ်ဆံးတၢ်ကျၢၤတအိၣ်ဘၣ်. အအိၣ်ဝဲဒၣ်ခဲလၢာ်န့ၣ်ဃုကးအီၤ, ဃုကး, တၢ်တမံၤန့ၣ် ပှၤလၢအကဲဘုတၢ်မူၤတၢ်ကွဲၤ, နံၤကဲဘုၣ်တၢ်မူတၢ်ကွဲ နအိၣ်ဒီးတၢ်မူတၢ်ကွဲန့ၣ် နီၢ်ကီၢ်လီၤ. တၢ်မၤတလဲၤဘၣ်, တၢ်လၢထီၣ်ပှဲၤထီၣ်တအိၣ်ဘၣ်. နဂၤလီၤလၢကဲဘုၣ်တၢ်မူတၢ်ကွဲ လီၤအုးလီၤစှၤ ကဲဘုၣ်ဝဲဒၣ်လၢတသ့ၣ်ညါမုၢ်ထံ မုၢ်ခံ မုၢ်ထီၣ် မုၢ်ထီၣ်မုၢ်လီၤလၢၤဘၣ်န့ၣ် အတၢ်လၢထီၣ်ပှဲၤထီၣ်တအိၣ်ဘၣ်, ကျိတအိၣ်စ့တအိၣ် တၢ်ဃၢတၢ်ဃီၤတအိၣ်နီတမံၤဘၣ်ညါ လၢအကဲဘုၣ်တၢ်မူတၢ်ကွဲအပူၤန့ၣ် အိၣ်လၢတၢ်မူတၢ်ကွဲအပူၤ, တၢ်မူတၢ်ကွဲန့ၣ် မ့ၢ်လၢပလၢၢ်ကျိၣ်လၢၢ်စ့ ကဲထီၣ်တၢ်အ့ၣ်လိာ်တၢ်တိလိာ်, ကဲထီၣ်တၢ်စူး ကဲထီၣ်တၢ်ဆါ ကဲထီၣ်တၢ်တကဲ ကဲထီၣ်တၢ်တကီဘၣ်. ဝံၤဃီဒီးဟးဂီၤမံဟးဂီၤစၢ်, မဲာ်တဆှးခိၣ်တဖှီ, ဝံၤဃီဒီးတၢ်ခုတၢ်ဆှးတအိၣ်ဘၣ်. အန့ၣ်နဂၤကဲဘုၣ်တၢ်မူတၢ်ကွဲလဲၣ်န့ၣ်, တၢ်စံၣ်တၢ်ကျၢၤလၢတၢ်ဖံးတၢ်မၤတၢ်ဃၢတၢ်ဃီၤန့ၣ် အကလၢထီၣ်ပှဲၤထီၣ်န့ၣ်တအိၣ်ဘၣ်, နီၢ်တအိၣ်ဘၣ်, န့ၣ်ဘၣ်ပြးက့ၤအီၤမၤတဂ့ၤအီၤ, တၢ်လီၤအုးလီၤစှၤ အတခိၣ်တခါန့ၣ်လၢတၢ်မူတၢ်ကွဲ ခံမံၤတမံၤန့ၣ် တၢ်ဟးမနၤခီ, မနၤခီဟး, မုၢ်ခံလီၤဒီးဟး, တဖံးတၢ်မုၢ်ဆါခီဘၣ်ဘျီ မုၢ်ဆါခီန့ၣ်ဘၣ်ဘျီ နမၤတၢ်မး, နမၤတၢ်ဝံၤ မူအကျိၣ်မူအစ့ မုၢ်နၤခီနဟး, နတၢ်စံၣ်တၢ်ကျၢၤတအိၣ်ဘၣ်, တဂီၤဒီးတၢ်ပကီ တၢ် အံးဆၢကွၢ်ထွဲလၢတၢ်အိၣ်မူန့ၣ် ဘၣ်ယိၣ်စၢ်အုရၣ်နီၤ တၢ်ဟးလၢမုၢ်နၤခီက တၢ်ဟးမုၢ်နၤခီ, ဟးမုၢ်ခံမုၢ်နၤန့ၣ် အကဲတၢ်လၢတၢ်ဘၣ်ယိၣ်ရၣ်, တၢ်လၢဟးမုၢ်နၤခီန့ၣ် အကဟးဂူာ်ဟးဂီၤန့ၣ် လီၤဆီဝဲဒၣ်လၢတၢ်ဟးဂီၤနကစၢ် ဟးဂီၤနကစၢ်, လီၤဆီဝဲဒၣ်ကဲဖိမုၣ်ဖိမၢၤန့ၣ် နးဒီးတကဲဒီး, ကဲဖိဒံဖိသၣ်ဖိမုၣ်ဖိမၢၤန့ၣ် ဟးမုၢ်နၤခီန့ၣ်, ပှၤမံပှၢ်ပလၢခံလၢပျၢၤစိာ်ဝဲန့ၣ်, ကဲဖိမုၣ်ဖိမၢၤန့ၣ် တမ့ၢ်လၢဟးမုၢ်နၤခီဒီး, အိၣ်လၢဒၢလၢလီၢ်, ဒီးကဲဖိမုၣ်ဖိမၢၤ, ဖိဒံဖိသၣ်န့ၣ် ဘၣ်ဘျီမုၢ်ခံလီၤဒီးဟးဝဲမုၢ်ကဆီ ဟး, န့ၣ်ဟးဂီၤနကစၢ် ပကဟးဂီၤလိၤဟးဂီၤစီၤ, တၢ်ဘၣ်ယိၣ်ကရၣ်, ဘၣ်ယိၣ်စၢ်အုအဂီၢ်, တၢ်ဟးမုၢ်နၤခီန့ၣ် ဒီးတမံၤဒီးန့ၣ် အကဲတၢ်လၢ တကထဲကတီဘၣ်, မ့ၢ်ထီၣ်ဖိထီၣ်မါလံ ထီၣ်မါထီၣ်ဝါလံ ခီဖျိမုၢ်လံန့ၣ်, မါမ့ၢ်ဟးဒီး ဟးဂီၤန့ၢ်ဝါ, ဝါမ့ၢ်ဟးဒီးဟးဂီၤန့ၢ်မါ, ဟးဂီၤဒီးဖိဒီးလံၤ ဒီးမ့ၢ်လဲၤဖံးလဲၤမၤတၢ်, လဲၤတက့ၤတချုးဒၣ်ဒီးမုၢ်ခံမုၢ်နၤန့ၣ်တတဲအီၤနီၤ, လၢတၢ်ဖံးတၢ်မၤဘၣ်ဘျီအိၣ်မ့ၢ်မုၢ်ခံမုၢ်နၤ, မ့ၢ်န့ၣ်ဟးလူၤကွံာ်လူၤကွဲ ဟးအိၣ်ဟးအီ, ဟးလူၤကွံာ်လူၤကွဲလၢမုၢ်ခံမုၢ်နၤဃီလီၤ, အန့ၣ်န့ၣ်တဂ့ၤဘၣ်. အန့ၣ်ဒီးတၢ်ဟးမုၢ်နၤခီန့ၣ် ဒီးတမံၤဒီးန့ၣ် အကဲတၢ်လၢ ဒ်သိးပတကတီၤဝဲပတၢ်ဃၢၤတၢ်ဃီၤဘၣ်န့ၣ်, နဟးမုၢ်နၤခီန့ၣ် ဒ်သိးတကထီ တကထဲကတီၤက့ၤတၢ်ဃၢၤတၢ်ဃီၤဘၣ်, တၢ်ဃၢၤတၢ်ဃီၤမ့ၢ်ဘၣ်ကူၣ်ဘၣ်ဒ်လဲၣ်န့ၣ် လၢာ်လီၤ, လၢာ် ဂီၤဃီဒီးတမံၤဒီးန့ၣ် အကဲဒီးတၢ်ဘၣ်ယိၣ်စၢ်အု, ဖိမ့ၢ်ဟးဒီးမိၢ်ပၢ်ဘၣ်ယိၣ်စၢ်အု, ပၢ်မ့ၢ်ဟးဒီးမါဘၣ်ယိၣ်စၢ်အု, ဖိဘၣ်ယိၣ်စၢ်အု, မါမ့ၢ်ဟးဒီးဝါဘၣ်ယိၣ်စၢ်အု, ပုၢ်ဝဲၢ် ပၢ်မၤဒီးတမုာ်စၢ်ဘၣ်ဃးလၢအအိၣ်တနီၤက့ၤ, ဒီးပကဃုမၤဝဲဒၣ်လဲၤမးန့ၣ် ပမၤဒီးတမုာ်ဘၣ်, ခီပညီတဆါလီၢ်ဘၣ်, အန့ၣ် တၢ်မၤလၢတဆါလီၢ်န့ၣ် အကအိၣ်တနီၤ, အကအိၣ်မ့ၢ်ဒ်ဆါဆါလီၤလီၤ, မ့ၢ်ဒ်လၢလီၢ်ဒိၣ်ဒ်န့ၣ်ဒီးတၢ်ဖးသူၣ်ဖးသး, ပသးမ့ၢ်လၢထီၣ်ပှဲၤထီၣ်သးတုၤလီၤထီၣ်ဘး, မၤတၢ်တမံၤဂ့ၤတကးဂ့ၤဒီး အကူကူလၢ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 ပှဲၤပှဲၤဂီၤကိးမံၤကိးကးလီၤ. နလၢတၢ်အိၣ်တၢ်ဆိး ပအိၣ်ပဆိးမုၢ်ဆ့ၣ်ကီၢ်ဟဲန့ၣ်, မ့ၢ်ဒ်ဒီးပခုၣ်ထီၣ်ဒ်လဲၣ်ကလဲၣ်, ပတၢ်လဲၤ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 ဒ်လဲၣ်ကလဲၣ်, ဒီးတၢ်မၤန့ၣ် တမံၤတမံၤတကးတကးဒီး မၤသ့ကမံၤ မုၢ်ဂၤဘါတံၢ်ဖံဖု, ပှၤလၢအကဲတၢ်မၤလၢကဆှဲကဆှီ, တၢ်မၤလၢအဂ့ၤဂီၢ်, မ့ၢ်ဒ်တၢ်ဖံးတၢ်မၤလၢတဂ့ၤဘၣ်, တၢ်ဖံးတၢ်မၤလၢတဆှဲကဆှီဘၣ်, မ့ၢ်တဲလၢယိၤတဲကၠိတဲတဘၣ်ကီလၢ တၢ်မၤလၢအသုးကရံး မ့ၢ်တၢ်သိၣ်တၢ်သီန့ၣ် သုးကရံးန့ၣ်မၤခီ, ဘၣ်မ့ၢ်ဘၣ်စၢ်တဲမၤတဘူၣ်ဘၣ် မ့ၢ်ဆှး, တၢ်မၤလၢအဂ့ၤန့ၣ် တဘၣ်မ့ၢ်ဆှး, ဘၣ်ဘျီနမၤတၢ်လၢတဂ့ၤတဘၣ်န့ၣ် အကဲတၢ်လီၤအုးလီၤစှၤန့ၣ် အလီၤမ့ၢ်ဆှးဂ့ၤ နမ့ၢ်ဂ့ၤလၢ နမၤတၢ် ဘၣ်ဘျီတၢ်လဲၣ်တၢ်ကါဒိၣ်ဒိၣ်ဆံးဆံး, ဒီး လၢအမ့ၢ်ကဲလၢ တၢ်ကဆှဲကဆှီ တၢ်ဖံးတၢ်မၤလၢကဆှဲကဆှီလၢအဂ့ၤအဘၣ်ခီမၤခီ, အန့ၣ်န့ၣ် တၢ်ဖံးတၢ်မၤမုၢ်ဆ့ၣ်ဂီၤဟါအံၤန့ၣ် အအိၣ်ဝဲဒၣ်ဒီးအကဆှဲကဆှီဒီးတကဆှဲကဆှီဘၣ်. ဘၣ်မနုၤတၢ်မၤလၢအကူၣ်တၢ်လီတၢ်အိၣ်မး, အန့ၣ်လၢအကကူၣ်တၢ်လီတၢ် လီနးလီကျံပကဃၢ မၤတၢ်တမံၤဂ့ၤတကးဂ့ၤလၢအဂ့ၤန့ၣ်ကစၢ် လၢအအၢပကဃၢ တဘၣ်မၤဘၣ်ဟီ, တဘၣ်မၤဘၣ်. ဒ်သိးတၢ်မၤလဲၣ်မၤကါမၤတၢ်မူတၢ်ကွဲညါ, မၤလၢအဂ့ၤလၢနဂီၢ်, မၤလၢနလီၤအုးလီၤစၢၤက့ၤနၤလၢခံအအိၣ်, မၤလၢ တၢ်မ့မ့ၢ်လၢတၢ်မူတၢ်ကွဲတၢ်တဂ့ၤဘၣ် မၤဟးဂူာ်ဟးဂီၤ ပကဃၢန့ၣ် အအိၣ်လၢတၢ်စိတၢ်ကမီၤဒီး ကစၢ်တူကစၢ်စီၤတဲဖးလီၤဒီး မၤလၢတဂ့ၤမၤဘၣ်ဘၣ်အီၤ, အန့ၣ်အိၣ်ဒီး အအိၣ်ဒ်သိးမၤ ဂၤဆါပှၤကူပှၤကညီတဂ့ၤဘၣ်. မၤဆါတစံးတပာ်လၢအမၤဆံးမၤဆါတၢ်န့ၣ်တဂ့ၤဘၣ်. မၤဆါတၢ်မူတၢ်ကွဲန့ၣ်တဂ့ၤဘၣ်. အဂ့ၤလၢနၤနဂီၢ်, နမ့ၢ်ဘၣ်ကျိၤမ့ၢ်ဘၣ်စ့ နတၢ်လၢတၢ်ပှဲၤဒီးအိၣ်, မၤစၢ်မၤဟးဂူာ်ဟးဂီၤပကဃၢ, အန့ၣ်မၤကီးတဂ့ၤ. အန့ၣ်ဘၣ်ဘျီနမ့ၢ်ကမူကမူၣ်ဒီးလၢယဆါအီၤ တၢ်မူတၢ်ကွဲယန့ၢ်စ့ဂ့ၤ ယန့ၢ်စ့ဂ့ၤ စၢဖိစၢလံၤ, ဘၣ်ဘျီစၢဖိစၢလံၤဒီး တုၤလၢအကတိၢ်ဒီး ဖိလံၤဒီးဘၣ်ထံးဘၣ်ဒိဘၣ်နးဘၣ်ကျံ, နၤန့ၣ်ဒီးဘၣ်ကိၢ်ဘၣ်ဂီၤ, ခုတၢ်တစိၤဒီးဃၣ်ဒီးကဲပှၤဟးဂူာ်ဟးဂီၤ, တၢ်ကၠိအိၣ်တၢ်ဆါအိၣ်, မ့ၢ်ဝဲဒၣ် တၢ်ဒဲးဘးလၢနမၤဟးဂီၤပှၤဂံၢ်ပှၤဘါရး, တၢ်ဒဲးဘးလၢနမၤကိၢ်မၤဂီၤပှၤကဃၢရး, ဘၣ်ဘျုးမ့ၢ်ဘၣ်ကၢ်န့ၣ် တၢ်ဒဲးဘးန့ၣ် ဘၣ်ဘျီန့ၣ် အတိၢ်ကၠိညါနတတိၢ်နီၣ်ဒံးဘၣ် နတိၢ်ထီၣ်စိၤစီဒီးဝဲ ပကီၢ်စိၤ ขอนอบน้อมแด่พระผู้มีพระภาคเจ้าพระองค์นั้น อะระหะโต ซึ่งเป็นผู้ไกลจากกิเลส สัมมาสัมพุทธัสสะ ตรัสรู้ชอบได้โดยพระองค์เอง ขออนุโมทนาท่านสาธุชนทั้งหลาย ถ้าถามว่า ท่านลูกๆทั้งหลาย ผู้เป็นลูก คิดถึงพระคุณของแม่หรือเปล่า